တၢ်လဲၤထိးညါတၢ်နၤမၤခံဂီၤညါဟဲက့ၤဒီးထံၣ်နီၤ, ဝဲထးက့ၤစဲးနီၤ, တၢ်လၢဒ်ကွၢ်လၢန့ၣ်, ဖဲတူၢ်, ပဝဲဒၣ်သုဂ့ၤပသံလီၤ, ဟါ, ဘၣ်ဒိလၢန့ၣ်ဘၣ်, နတလ့ထိမိၢ်နၤ, နတလ့ထိမိၢ်န့ၣ် အိၣ်ပသ့အတခီဘၣ်ခီလီၤ, သၢသီလွံၢ်သီလီၤ, ဒီးဆိကမိၣ်ဝံၤတကူၣ်ဝဲ တၢ်အိၣ်န့ၣ်ညါတၢ်ဆၣ်ဒီးလၢကါက့ၤဘၣ်, ကၢ်တက့ၢ်, ကၢ်တက့ၢ်ကထဲလၢနၤဆူၣ်လီၤ, ဆၣ်မဲာ်ပသး, တုၤလၢမ့ၢ်န့ၣ်က့ၤလံ, တၢ်နၤလဲၤကၠိယၤန့ၣ် မၤဆီၣ်ဖဲးဆီၣ်ဖဲးနီၤ, ဒီးနၤတသ့ၣ်နီၣ်ဘၣ်ထဲပတုာ်ခိၣ်မး အန့ၣ်မၤတလ့ထိမိၢ်န့ၣ် နဘၣ်လဲၤကွၢ်လၢတၢ်နဂၤန့ၣ်, နဘၣ်မၤလီၤဆိကန့ၣ်, ယဲဒၣ်မတၤဖဲအခံဂၤလီၤ, ဖိခွါလၢကါက့ၤဒီး, ညါအခဲဘၣ်ညါဆၣ်လၢတၢ်ဒ်န့ၣ်ဘၣ်, အလဲၤထီၣ်လဲၤထီလံ, ပှၤဆၣ်အီၤတၢ်န့ၣ်အိၣ်လီၤဝ့ၢ်တကူၣ်တဘ့ၣ်လီၤ မ့ၢ်နခါဒ်, နလဲၤဂၤတၢ်ဒုးအီၣ်ခီလီၤလိၤလီၤနၤနီၤ တနၤတအိၣ်လၢၤဘၣ်လိာ်, မ့ၢ်တနၤကၢ်ကျါမး, တၢ်က့ၤလီၤမး, တၢ်က့ၤလီၤလၢစဲးလးဘၣ်လံ, ယဲဒီးပဟဲက့ၤဒီးတၢ်တုၤမ့ၢ်နကဲမ့ၢ်နက့ၤလီၤဘၣ်, ပခးဒဲးတၢ်သးဘၣ်ဂ့ၤလၢအဂီၢ်တံၢ်ဧါ, ယဲချဲးလးကျဲပ့ၤလဲၣ်လံ, ချဲးလးဖီကလံၤလ့သိး, ချဲးလးဖီကလံၤလဲၤချဲးလးတၢ်တၢ် ဟါ, နခိၣ်သံဃဲသံနၤတသးလီၤစၢၤတၢ်နီၤလီၤ, အဘၣ်နၤတၢ်လီၤလီၤလၢပလးတတၢ်, တၢ်ယါမးတသးလီၤယါ, ယဲကွၢ်လၢအန့ၣ်တၢ်ခံဂၤန့ၣ် ယဲ, ပှၤတၢ်သံအလံၤခွါအဖါတံၢ်ဂၤလဲၤထီၣ်တုၤလၢန့ၣ်, ဟံၣ်က့ၤမးတန့ၢ်လၢန့ၣ် အန့ၣ်သရၣ်လါသီ သရၣ်လါသီ, အဝဲတၢ်ဝံၤတၢ်နုာ်လီၤကးဒီးသ့လီၤ, အခီန့ၣ်တိၢ်နီၣ်လီၤပတီၢ်ဒီး ယတခွါစးဖိလံၤနီၤ ယတဒ့ခွါစးဖိလံၤ, နဟဲက့ၤထိၣ်အခုၣ်, ပှၤမဲာ်ရၤမုၣ်ဒီးပှၤတခီပှၤကတိၢ်လီၤတီၤနီၤ, ယဟံၣ်ဒီး ထဲလၢယဟဲက့ၤထီၣ်ကစၢၢ်ဂၤန့ၣ်ဂၤ ယကိးစၢၤလၢစၢၤတြီပတၢ်, တၢ်ဘှံးမးဘှံးလီၤ, ဟံၣ်ဒီးမတၤခုၣ်လီၤ, အယၤ, ဘၣ်မ့ၢ်ဂီၢ်, ယဲဒီးပအိၣ်တိၢ်တၢ်လိၣ်ဟါပကွၢ်ဃာ်လၢတၢ်ကပၤဘၣ်, အခါဃီ, တခါဃီအံၤဟီ, လၢအခါအံၤမတၤတၢ်, တခါဃီအံၤလီၤနၤ, ပဒၣ်ထံဆၣ်န့ၣ်ဘၣ်ခုၣ်လၢပသံဘၣ်မ့ၢ်ဂီၢ်, ယဲကွၢ်န့ၣ်, တၢ်ဘှံးတၢ်တီၤဘၣ်န့ၣ် ပကပ့ၤဃာ် ပကလဲၤထံၣ်လီၤဒီး တၢ်လၢအသီတတီၤဒီး ယဲမ့ၢ်, ခီလဲၣ်အခီဒီး ဃိးနၣ်ရံၣ် သုတၢ်ဝံၤလၢ်သ့ၣ်, နီၤ, တၢ်သုပှၤအိၣ်ရထံၣ် သုပှၤအိၣ်ရထံၣ်မ့ၢ်ဂၤ မီၢ်ခိၣ်သ့ၣ်အကဝံၤလီၤ. တၢ်ဒုးလၢဆံးဆံးလီၤ. နဆံးဆံးဒီးနၤအဝါနၤ ပှၤတခီပှၤမုၣ်ဖိ ဟဲထိၣ်အီၤခုးလၢဘ့ၣ်လၢကစၢၢ်ခိၣ်, တၢ်တဟဲထိၣ်အီၤခုးလၢဘ့ၣ်လၢ ယဲညါဆူဝါ, အန့ၣ်မ့ၢ်မၤညါဆူဝါဘၣ်, ယတဲနကွၢ်စၢ်, ညါဆူဝါဒၣ် ကိးမးနကိးဆၢဒီးယၤဒီး, ယကွၢ်လၢအကပီၤလံၤဆူ ကပီၤလံၤဆူ, လံ, အမ့ၢ်ပံၤဘၣ်ထီၣ်တ့ၢ်လီၤ. ဒ်ယဲ, မ့ၢ်တၢ်ကဆဲးဘၣ်ယၤလီၤ. ယဟဲအါထီၣ်ဒီးအသီတဖှဲးလီၤ, ယဘၣ်ဒိနၤဒီး, အအံၤ တၢ်ယကဒိလၢမ့ၢ်ညါ, နကဆဲးဘၣ်ယကဒိ ဘၣ်နမၤကွၢ်တၢ်မး, ဘၣ်ဘှဲးနီၤ, ယကျဲန့ၣ်တၢ်, ဘၣ်ကၠီဆံတဟဲက့ၤကီနၤ, ယမ့ၢ်ကဟဲက့ၤတုၤလၢမဲရမိၢ်ဘၣ်, တၢ်ကဟဲက့ၤဒီး 19 သီ, ဘၣ်ယတဲဒၣ်မးကဲလၢတနၤ, ကၠီဒ့ခွါ ဘၣ်ယတဲဒၣ်ဒီးမီကိ, ပှၤဟဲထိၣ်ခံဘဲန့ၣ်, ပှၤလၢအန့ၣ်, အ fashion လၢကတၢၢ်န့ၣ်မ့ၢ်ဒၣ် ပသရၣ်ကၠီသးဖှံပၢ်န့ၣ်လီၤ အဝဲန့ၣ်, ဒ်ကွၢ်စၢ်ဝဲဘၣ် style ဒီဂၤလီၤ. အန့ၣ် ပှၤတိၢ်တၢ်လူၢ်ဒၣ်သဝီန့ၣ် fashion လၢစၢၤ အန့ၣ် တၢ်ကွဲမ့ၢ်ပှၤလၢပဘၣ်ဖီၣ်တၢ်, ဒီးပဟးဒီးနကွၢ်အံၤ အဝဲလၢဘ့ၣ်လၢဟဲတယိာ်စီၤလၢကစၢၢ်ခိၣ်န့ၣ် နဆိကမိၣ်သးတၢ်ဘီၣ်တၢ်ညီ နမ့ၢ်ဟဲကျဲသၢသီကျဲနီၤ, ဒီးအဃိသတးန့ၣ် ဟဲမၤဘုလၢ ကမၤလီၤပကစၢ်တၢ်သးအုးလၢ တၢ်ရခါသးအုးတၢ်မုာ်လီၤခံဂၤလဲၣ်လၢ သးအုးလီၤတၢ်, သုထိၣ်ခုဘၣ်သးဝံၣ်ဃုာ်ဒီးတၢ်န့ၣ် သုဘှဲၣ်ဘုန့ၣ် ဒီးယဟဲတယိာ်စီၤကတၢၢ်ကျဲဒၣ်ဘိလီၤန့ၣ် အိၣ်ထဲလီၤ ယ phone ပူၤန့ၣ် ယဂီၤမးတအိၣ်ထဲလီၤဝဲသ့ၣ်အဂီၢ်လီၤ. နကမျၢၢ်တၢ်ဒိၣ်န့ၣ်နဘၣ်တဃ့ဘၣ်လီၤ. လၢဘုဘ့ၣ်ဒီးတၢ်ဒုးအီၤလီၤ မ့ၢ်ဒုးအီၤလီၤ ပှၤညီတၢ်လၢက့ၤ အဝဲဒုးအီၤလီၤ တၢ်လၢဘုဝဲန့ၣ်, သုကကဲထီၣ်နွါလီၤ ယံာ်ထီၣ်ယံာ်ထီၣ်ဘၣ်န့ၣ်, ကစၢ်နီၤဟဲထီၣ်ပၢၢ်ဘၣ်တၢ်က့ၤထီၣ်နီၤ, လဲၤဒိးန့ၢ်ပှၤညီတၢ်ဂီၤဝံၤလၢအဃိသတးန့ၣ် ကဘၣ်က့ၤထီၣ် ဘၣ်က့ၤဖီၣ်အီၤဒီး, ဝဲကျဲန့ၣ်အိၣ်လီၤ နမ့ၢ်ဒိးန့ၢ်တၢ်ဂီၤလီၤ ကဒိးန့ၢ်နၤတၢ်ဂီၤန့ၣ်တအိၣ်နီတမံၤ, တၢ်န့ၣ်က့ၤလီၤ. ဒဲလၢနဖျၢၣ်ပျီမး. ဟးဘှဲလီၤမူဟဲသးချံဧါ, ကၠီတကံၢ်ဧၢ, မၤတမၤဒံးနီတမံၤ, နအိၣ်ဘှံးလံ, မၤတမၤဒံးနီတမံၤ နအိၣ်ဘှံးခါတမ့ၢ်လၢၤဂီၢ်တၢ်လီၤ. ကၠီတကံၢ်အံၤ ကွၢ်ယမ့ၢ်မ့ၢ်ထံဟါ, ကၠီတကံၢ်အံၤ ကသူကနၤဘၣ်မနုၤနမၤဟးဆှီၤယၤလဲၣ်, တၢ်မချ့, မ့ၢ်ဟးလၢညါန့ၣ် ကိးအိၣ် YouTube မး ဘျီနမ့ၢ်ကိးဘၣ်ပလ့ပလ့, ကွၢ်ယမ့ၢ်မ့ၢ်ထံ, ကၠီတကံၢ်, ကၠီတကံၢ်ကွၢ်ယမ့ၢ် ဒဲဘ့ၣ်ဟူကဘၣ်နၤနီၤ, ညါဒဲနီၤ အဝဲညါဒဲ ညါဒဲဒီးမူဟဲသး, ပကဝံၤအီၤဃုာ်, ဘၣ်နခဲအဝဲကထၢနၤဒီးဖဲသး, တကျၢခိၣ် ဒီးမူဟဲသးကါန့ၣ် ကၠီတကံၢ်, လၢနခါန့ၣ်ဂၤ ယကွၢ်နီၤမးတထီၣ်ဝဲဆၢ ဒီးန့ၣ်ခီမ့ၢ်ဘုန့ၣ်ထဲလီၤ, မ့ၢ်န့ၣ်ခီဒ်မ့ၢ်အတၢ်တအဲၣ်ဒိး, ကၠီတကံၢ်, တၢ်ဘုခါဒၣ်လီၤတတြူသ့ ဘၣ်ပှ့ၤဆီၣ်ထီၣ်လီၤနီၤ. အထါန့ၣ် မိၢ်ဝဲတၢ်ဝံၤသိန့ၣ် ယနၢ်ဟူဘူးလၢခဲအံၤလီၤ တဲ တၢ်မိၢ်မၤမိၢ်ဝဲတၢ်ဖဲန့ၣ် အတၢ်ဂ့ၤ, မ့ၢ်အတၢ်ဝံၤသိကုၢ် အိ မိၢ်ဝဲတၢ်ဝံၤသိဒ်ထံၣ်ဘူးဘၣ်လၢ ပနၢ်ဟူဘူးဘၣ်လၢခဲအံၤလီၤ. နငဲကွၢ်အံၤန့ၣ် ညၣ်ဒၢဒီးမိၢ်ဝဲတၢ်နီၤ န့ၣ်ကတိၤဒီးထံကကါ, ဘၣ်ဒီးပဲာ်ထံနီၤ, ဒဲးဒီးလဲၣ် ဒဲးဒီးလဲၣ်, ယဂၤသုတအဲၣ်ဒိးနီတဂၤဘၣ် ယကိးလီၤတဂၤ, ဘၣ်ဒီးတကျၢခိၣ်နီၤ. နတၢ်ဒိၣ်, အဝဲန့ၣ်အဲၣ်ဒိးဒိတၢ်ဝီ ဒ်သိးလၢအမုၢ်ဂၤလီၤ. အံၤန့ၣ်ယၤဒီးယဖိဒိၣ်မုၢ်နီၤ ငဲငဲဖိ ဘၣ်တငဲငဲလၢၤဘၣ်ဘျီန့ၣ်, ငဲငဲဖိ, ဘၣ်ဘူးဘူးဆံး ဘၣ်လၢနဂၤမတၤ, ဖဲမ့ၢ်စဲးလီၤ, မ့ၢ်အဲၣ်ပဲာ်, ဘၣ်ဒ်နဂၤအိၣ်လိၤ ဘၣ်နဂၤန့ၣ်အဲၣ်ကတၢၢ် ဘၣ်ဒ်မတၤ, ဖးလၢဘၣ်ဖိ, တၢ်လၢဘၣ်ဂၤန့ၣ်အိၣ်လၢ အဲၣ်အိၣ်လိၤ ဘၣ်ဒ်အဲၣ်ကတၢၢ်အီၤ နငဲဖဲန့ၣ်, ဆၢကပၤ ဆၢကပၤ, ပအံးထီၣ်တနီၤတဘ့ၣ်မ့ၢ်တက့ၢ်လဲၣ်, ဘၣ်အံးထီၣ်တက့ၢ်မ့ၢ်တဘ့ၣ်လဲၣ်, အဘၣ်အံးထီၣ်တက့ၢ်, လဲၤဒီလီၤဃီ, လ့ပလီၢ်ဘၣ်, ဘၣ်အံးလ့ပလီၢ်တက့ၢ်ဧါ, လ့ပာ်မ့ၢ်လ့ပာ်, လ့ပာ်ဘၣ်အံးလီၤ, အဒီနလီၤမုၢ်ဂၤလီၤ, မုၢ်ဂၤမ့ၢ်မၤဒ်လဲၣ်ဒ်လဲၣ်ဘၣ်ဆၣ်န့ၣ် တုၤမုၢ်ဝဲလီၤ, ဒၣ်ဝဲဒၣ်ဒ် လ့ပာ်လၢမတၤဆါနီၤဆ့ကၤဘ့ၣ်လဲၣ် ဂ့ၤတသ့လီၤ, ကၠီလံဘဲ ကၠီလံဘဲနာ်က့ အဲၣ်ဒိးပာ်လၢမဲာ်ဆှးကၠီလံဘဲ, ယဲန့ၣ်ယပီသကိးဘၣ်ကဒီး တုၤလၢဒိတၢ်ဂီၤမ့ၢ်အဖှဲးလီၤ ဖဲက့ၤထီၣ်ကဲမးကဲနာ်က့, ဃူထီၣ်ဒီးနဘၣ်ဒိ ဃူထီၣ်ဒီးနဘၣ်ဒိ ဝဲဟးဒိန့ၢ်ဝဲတုၤ, တုၤလၢမ့ၢ်အဖှဲးန့ၣ် ဘၣ်န့ၣ် လၢညါခါဒ်မုၢ်တဂၤန့ၣ်, အန့ၣ်ကစၢ်န့ၣ် အဲၣ်ဒိးတီၣ်ထီၣ်မီတၢ်ဂီၤ, ဘၣ်တီၣ်ထီၣ်ဘၣ်တဟဲတီမးတအဲၣ်ဝဲ, အတဟဲတီတအဲၣ်ဘၣ် အတဟဲတီဒၣ်နတၢ်ဂီၤန့ၣ် အထီၣ်လၢ YouTube မ့ၢ်ယဖျဲးဝံၤတဲ, ယတၢ်နဂီၢ်ပာ်တစဲးပာ်ထံဖုစၢ်ဂီၤ, လၢဒ်န့ၣ်, တဲတၢ်တဟဲတီတအဲၣ်ဘၣ် တဟဲတဲမ့ၢ်လၢတၢ်ကိးမုၢ်ဟါကိးမုၢ်ဟါလီၤ. ဘၣ်လၢကျါန့ၣ် အမ့ၢ်ပသံဒီးနပာ်ထီၣ်န့ၣ်ဒီး, လၢအဖှဲးလၢကျါအံၤ, လၢပဟဲက့ၤထီၣ်ကျဲန့ၣ်, ဒီးဝဲလၢဘ့ၣ်လဲၣ်နကွၢ် တၢ်ကဟဲထိၣ်လီၤခံလီၤ, ဘၣ်အတဲတကဲရှဲယၤနီၤ, ဟဲဝံထီၣ်န့ၣ် တၢ်ဘိးဖိဂၤဘိးဂၤဘိး ဒီးဖံတနံၣ်ဖိန့ၣ် ကအိၣ်လၢ 50 သးဖိတဖၣ် ဒီးနာ်က့အဝံဆဲးနၤန့ၣ်လီၤပတီၢ်ဖးဒိၣ်, အိၣ်လၢ, ဘၣ်ကတၢၢ်ကတၢၢ်, အဲကတၢၢ်, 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 ဘၣ်မတၤ, အအိၣ်လၢဆၢထၢၣ်လံ ဘၣ်ဟါမၢ်တဂၤ ဟါမၢ်တဂၤမတၤလဲၣ်, ဒၣ်မးလဲၣ်, တၢ်လံၤဘဲလ့န့ၣ်, နဘၣ်နီၢ်ဒိၣ်ကးဖးဒိၣ်ဘ့ၣ် နီၢ်တဖးဒိၣ်ဘ့ၣ်နၤ, အဘၣ်န့ၣ်, နကိးတတြီၤဘၣ်အဃိသတး, အတတြီၤဘၣ်အဃိသတးန့ၣ်ကတၢၢ်န့ၣ် အနဃိဒ့, ဃိလၢတကံခါန့ၣ် ကိးဆၢနၤ, ဒ့ခါန့ၣ် စ့တဝံၤစါဂ့ၤခီဘၣ်, ဒီးကလဲၣ်နီၢ်, သုတလဲၤဖီၣ်ဒ့ မနၤခီဒ့ကိးပတၢ်, မ့ၢ်, မတၤဟးကိးမကၢ်လၢ်တဲဒ့န့ၣ် ပတိၢ်နီၤ, ထုကဒီး, ထုကဒီး, နဘူဘၣ်လၢခဲ, တၢ်ခုအကစၢ်, ဘၣ်ငါရိကွၢ်ဖးဂိၢ်ငါ က့ၤနကွၢ်လၢမ့ၢ်အပဲန့ၣ် နကတဲမံဖဲပၠီပသ့နီၤ, ဒုးပတဲမံဘီလၢန့ၣ်ကျါန့ၣ်, တမ့ၢ်ဘၣ် ပတဲတၢ်မံဒဲဒဲဘီညါတဲမံလီၤလၢဒဲးလီၤ, ဘီန့ၣ်တၢ်ဖိသၣ်ကျါမ့ၢ်တဲလီၤ မ့မ့ၢ်ဒဲးန့ၣ်တဲ တၢ်မံလီၤလၢန့ၣ်လီၤ, ယကွၢ်လၢခဲမးကဲ, ဒဲးကမုၢ်ကါခါမံဧါ, အကဲရဖၣ်ဖၣ် အီဖျၢၣ်ခါန့ၣ် အန့ၣ်ဘၣ် ဘၣ်မံဝဲ ဘၣ်ပကမၤကဲမုာ်န့ၣ် ဘၣ်ဘၣ်ဟဲဘိးဂၤဒီးမ့ၢ်တၢ်ဟဲမ့ၢ်လံ ဘၣ်ဃိအီၤဒီးထးဒီန့ၣ် ဘၣ်ဃိအီၤဒီးထးဒီ ယဟံၣ်ကနါန့ၣ် မ့ၢ်ကျိးအိၣ်မးဘၣ် မ့ၢ်လၢငဲၢ်ဖိန့ၣ် အဂဲၤအဖိလီၤ တၢ်မနုၤအညါလဲၣ် နတၢ်နကါအံၤလၢန့ၣ်တၢ်မနုၤ တကံသွါ တဲအတၢ်ကလဲၤတခွဲအဝဲညါ အံၤဘၣ်နၢ်ဖျါမး ဟဲလဲၤတဲ တပနၤ တဆံးဝဲ အယၤ ဘၣ်လီၤန့ၣ် နတူၢ်လီၤအါထီၣ်ဒီး တၢ်မံလၢာ်လံ မၤခါဂ့ၤသုလၢ တဲထံ တဒိသိ မွဲသးဘဲညါဒၢတိ အဆၢသဲ အဆၢနၤ ဟါ ဟါနီၤ မွဲသးစၢ်ဘၣ်ခါနၤ ပှၤခံဂၤန့ၣ် အဝဲန့ၣ်ဟ့ၣ်ဂံၢ်ဟ့ၣ်ဘါယၤ တုၤလီၤထီၣ်ဘးလီၤ. အန့ၣ်ပသိးအီၤစၢၤလီၤ ထံၣ်ကကါဒၢလီၤနီၤ. အဲကတၢၢ် ကိးညါညါမဲာ်ဝဲ ဘဲ အံၤညါသိးဒၣ်ဘဲ အိၣ်လၢ ဘဲဂၤ ကနၤကနၤ ပှၤဟ့ၣ်ဂံၢ်ဘါတၢ်ဖိ ငဲဖိနၤအီၤတဘဲ ဘဲ ဒဲကလဲၣ် ဒီးလၢတၢ် ပဲထံနၤ ပန့ၣ်ပဲထံ နီၢ်မၤဘျုးလၢခွါဖိန့ၣ် ဟဲက့ၤလီၤဟီ ဟဲက့ၤလီၤဟီ ဟဲက့ၤလီၤ အမ့ၢ် ပှဲၤတကျီဘၣ်သ့ဘၣ် ဟဲက့ၤလီၤလီၤ ဝံၤလံ ကခုၣ်သံဝံၤလီၤ ဟဲက့ၤလီၤမုၢ်ချ့ လဲၤ နမၤ နမၤလဲၤကိးလံအဖီလာ် မ့ၢ်တမၤဒီးနကိးတဆံတၢ် ကိးမုၢ်ဒိၣ် ကိးမုၢ်ဒိၣ်နီၤ အိၣ်ဝဲဒၣ်ပှဲၤမွါလဲၣ် တမွါ ခံမွါ သၢမွါ လွံၢ် ယဲၢ် ဃု နွံ ဃိး ခွံ 10 11 12 13 14 15 16 16လၢ် နာ်က့နမၤယီၤန့ၣ်လီၤနီၤ ပမ့ၢ်မၤယီန့ၣ်လီၤ, စံဃူလၢခါ ယကလဲၤဆါကွၢ်နၤအံၤ, ဝဲဘၣ်လီၤ, ဒၣ် ဟါ တၢ် လွံၢ် ယဲၢ် ဃု နွံ ဃိး ခွံ 10, 11, 12, ကွၢ်စၢ်အံၤ နတဲ သုအီၣ်တၢ်မနုၤလီၤ, ဟါ, အန့ၣ်သုအီၣ်တၢ်မနုၤလဲၣ်, အဘဲၣ်, အဘဲၣ်, အန့ၣ်မတၤသိးအီၤလဲၣ်, မ့ၢ်ဧါ, ယံၤ ဘၣ်ညါဖးဘုနၤဒိၣ်တၢ်ဂ့ၤ မ့ၢ်အဒိၣ်တၢ်တဂ့ၤလဲၣ်, ဘၣ်သိးအီၤတၢ်န့ၣ်ဘဲမ့ၢ်တဘဲ, အန့ၣ်ပှၤပျုၢ်ဒီးယၤန့ၣ်အိၣ်လၢဖီခိၣ်တၢ်တဖှဲးဖီလၢ ပှၤလဲၣ် ခဲမနၤက့ၤအဖီၣ်ဒုးအီၤယၤတကံနီၤ ဘၣ်ယကဒုးအီၤသုကိးနီၤ, နဒၣ်သးပီၤ, ဒ်နဲနဖိသၣ်ဒုးလီၤဒုး, ဖီၣ်ဝံၤလၢတယုၢ်ဖျီဆိဖျါလၢန့ၣ်, တယုၢ်ဖျီ တယုၢ်ဖျီသဝီန့ၣ်, ဖဲန့ၣ်ပအိၣ်လၢ အန့ၣ်ဘဲသးလီၤဒီခိၣ်လံ ပကွၢ်ဆိလၢတယုၢ်ဖျီ, အဘဲသးလီၤဒီခိၣ်တမ့ၢ်, ဖိဒဲးနကွၢ်စၢ်, တၢ်သဝံပသံခါနီၤ, တၢ်သဝံခါမးလၢမးဒ် အကလုၢ်သီ ဟဲက့ၤလီၤလံ ဘၣ်မ့ၢ်က့ၤလံ ဟဲက့ၤလီၤ, ဟဲက့ၤလီၤ ဟဲက့ၤလီၤ ဝဲဆိတူဧၢ, ယဲသုကျဲးစၢးပသံတၢ်လီၤ သုဘူၣ်ထီၣ်တုၤလၢမူခိၣ်လံ လါ, လါဧၢ, ကကလါ ဟဲက့ၤလီၤမ့ၢ်ချ့, ဟဲက့ၤလီၤမ့ၢ်တၢ်သွ့ battery ဧါ, ယဲဒၣ်သုကျဲးစၢးပသံလၢ်လီၤအံၤ မီစံးစံးကလဲၤတုၤဘျီ, ယကွၢ်လဲၣ်, အအိၣ်လၢပှဲၤလၢ်, ယဘီလံ, ဘီနၢၤဝါဂၤဟါမၢ်လိၤ နၢၤဝါလဲၤတုၤဘျီ, လၢအဂ့ၤလၢအံၤ, တယွၤပသံး နဖိတၢ်ဖိလၢ်ဖိအံၤ လၢနပဒိၣ်တၢ်ဂီၤလၢနပ cameraman ကၢ်တကံၢ် ကၢ်တကံၢ် နၢ်လံဘၣ်စီၤ, ဒိၣ်န့ၣ် ပျီ, ဟါ, လၢဝ့ၢ်လၢ်, ပှၤနဂၤနကဲမတၤဖိလဲၣ်, ဟါ, ယတထံၣ်ဘူးမၤနၤလဲၣ်, မတၤ, အီၤလၢပှၤ, ယဲၢ်နီၢ်ခဲပူၤနဟဲလၢညါ, လၢကီၢ်ထၢၣ်ဒဲး, ယဒၣ်ယံၤပတၢ်, ဘၣ်နကီၢ်ထၢၣ်ဒဲးဂၤန့ၣ် အသးအခိၣ်ခံဝံၤလဲၣ်, ယဒၣ်ကွၢ်လၢယမဲာ်လၢယဟီ တၢ်ဒိၣ်တၢ်ဂ့ၤပသ့ၣ် ယဲကွၢ်လဲၣ်, ကွၢ်လၢပှၤခံဂၤသၢဂၤမုၢ်ကီၢ် ယဆိကမိၣ်သး ယကိးန့ၣ် အသးတဟဲက့ၤလီၤဘၣ်, ဘၣ်က့ၤလီၤဘၣ်တုၤလံမညါမဲာ်ညါနီၤ, ယလၢနံၤ တိၢ်ယီၤနီၤ, တိၢ်လၢတၢ်အီၣ်မ့ၢ်ကတီၢ်လံ ကတီၢ်ယဲဝဲဒၣ်န့ၣ်, အါယီၤပမဲာ်လဲၣ်, တံၢ်မးပဲနီၤ, ကွၢ်လၢဒ်နမ့ၢ် အန့ၣ်နမ့ၢ်အိၣ်လၢဒဲနမုၢ်ထ့နတဂၢၢ်ဒီးဒ်မးလဲၣ်, 7 နၣ်ရံၣ်ဘျဲၣ်ဒ်လီၤ မညီအီၣ်မ့ၤန့ၣ် ဘၣ်နခံဘျီတဘျီတၢ်အီၣ်နီၤ, လဲၤလီၤမ့ၢ်ချ့, လဲၤလီၤအီၣ်တတဲာ်အီၣ်ဝံၤဘၣ်သ့ၣ်ဘၣ်သ့ၣ်လီၤခီ, ပကီၢ်မ့ၢ်နီၤ လဲၤလဲၤအီၣ်မ့ၤဘၣ်သ့ၣ်ဘၣ်သ့ၣ် ညီခွါကလဲၤအီၣ်ဘၣ် လဲၤဝဲနုာ်ဒီးဖိ, ကွၢ်လၢနီၤ ကၢ်တကံခမးကၢနီၤ ယသးဘူးတဖျၢၣ်နီၤ, ဘၣ်နၤဒီးဖံကၠီၤကြၢးခံဂၤ, မ့ၢ်တမၤန့ၣ် ယမ့ၢ်တွၢ်ဒီးနၤခဲဘျီန့ၣ် နက့ၤထီၣ်က့ၤထီၣ်န့ၣ် ကထဲလ့ဆူၣ်လီၤ. တၢ်ဖးထၢၣ်, နသ့ၣ်ညါဒံးတၢ်တဂၤဃီန့ၣ်, နသ့ၣ်ညါ, တၢ်တဂၤဃီန့ၣ် နအခိၣ်နူာ်တမၤကဲၤဆါဘၣ် နသ့ၣ်ညါ. တၢ်ကစၢ်န့ၣ် တၢ်ဖးထၢၣ်ညါလၢနဝံအကုတၢ်မနုၤလဲၣ်န့ၣ်နီၤ, အံၤကိးဖိတၢ်နၢ်ကူ, တၢ်နၢ်ကူအဖိမုၣ်သဒါ, ဖီလီၤဆီ, ယၤဝဲအသးဆးပသ့လီၤ, အန့ၣ်ဟးကွၢ်လံ, အမၤတၢ်ဘၣ်န့ၣ် အထဲအီၤဒီးတၢ်ဒိးတၢ်လၢ် လၢန့ၣ် နကီၢ်မညီဖိသၣ်သးဆးပသ့နီၤ, ဟးသူၣ်ဘုန့ၣ် အထဲအီၤဒီးတၢ်ဒိးတၢ်လၢ်, အံၤဂၤန့ၣ် အပၢ်ဂၤန့ၣ် အလီၤတငဲးကဲ, အံၤကဖိကစၢ်ဒီးဖိ, အလီၤတငဲးကဲဝဲန့ၣ် အလံာ်လူအလီၤလံသးနီၤ, ပှၤဖိသၣ်ထဲတၢ်ဒိးအဆၢကတီၢ်န့ၣ် အဝဲန့ၣ်ဘၣ်လံာ်လူအလီၤလံသး, လံပၢ်, ဒီးလဲၤဆှၢယၤမး, လဲၤဆှၢယၤ ဘၣ်န့ၣ်ယဘၣ်အီၣ်ညၣ်ဖိအကၠီတမ့ၢ်သ့, ဒီးနပှၤညါဃီခဲနီၤ, နငဲငဲဖိ, တဒၢဒၢ, တဒၢဒၢဟဲက့ၤလီၤဟီ, ယဲဒၣ်တၢ်အိၣ်ဖှိၣ်သရၣ်ဟဲက့ၤစံၣ်လီၤဟီ, တၢ်အိၣ်ဖှိၣ်တဂၤ, အန့ၣ်တဂၤဘၣ်မတၤ, နဝဲ, နစိာ်လၢတၢ်ဖျၢၣ်န့ၣ် နမၤတၢ်မနုၤလဲၣ်, ဟါ, ဟဲက့ၤလီၤ ယက့ၤထဲးဖံနၤဘျီဃီလီၤ, လၢဂၤနၤတၢ်ပျီပျါ, ဒီးနကွၢ်စၢ်, ဒီးအမါကဲခဲလၢာ်ခဲဆ့မၤအိၣ်တ့ၢ်က့ၤလီၤ 7 ဘိလီၤ, နဃူမးတဘၣ်လဲၣ်, အနဃူဒီဝ့ၢ်မးအိၣ်လီၤ 7 ဘိဘၣ်ဆံးခါ ယက့ၤကၠီၣ် 11 ဘိဧါ, ဟဲက့ၤကၠီၣ်ခါလၢ 10 ဒီးတခါဒီး, 10 ဒိၣ်န့ၣ်မးကဲတခါ, နဝဲဟဲက့ၤဖဲ, မၤကသုဂၤနၤ နဟဲဖဲန့ၣ် နထံၣ်ပှၤဖိသၣ်ခွါဖိယၤလဲၣ်တဲ, ဘၣ်နခွဲးဖုပှၤဒီးဖိသၣ်ခွါဘၣ်ဂၤ, မ့ၢ်ဧါ, ဒ်သိးတဲနၤန့ၣ် ဖျဲးသ့ဘၣ်အိၣ်ပတုာ်ယဲ, ဘၣ်န့ၣ်နထိၣ်ခံပျီဂၤ, မ့ၢ်ဧါ, ခဲညါန့ၣ်နဟဲဒံးဧါ, ကလံၤဖိ, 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 အန့ၣ်ကလံၤဖိန့ၣ် အဲၣ်ဒိးနၢ်ဟူလၢတၢ်ကတိၤလၢဟဲတဂ့ၤလီၤနီၤ, အဝဲန့ၣ်အမၤလၢတကိၢ်ဒီးလီၤ, အအံၤန့ၣ်နတၢ်အနီၢ်န့ၣ်န့ၣ်ဘၣ်န့ၣ် နဘၣ်ကဟဲကလံၤပျါန့ၣ်ဝဲညါနီၤ ယလၢအံၤ နဒိးတၢ်က့ၤတသ့လီၤ, လၢအမ့ၢ်ဘဲဧါ, နတၢ်နီၢ်မ့ၢ်ဘဲန့ၣ် အဘဲဒ်လဲၣ်နၤတဲ, အယၤတၢ်ဖိ, တုၤလီၤတီၤလီၤဘၣ်, တုၤလီၤတီၤလီၤ အန့ၣ် တၢ်ဒိးတခါခီန့ၣ် နသ့ၣ်ညါမ့ၢ်ဧါ, နတသ့ၣ်ညါ, ယဲဒၣ်မ့ၢ်သ့ၣ်ညါဒံးမး နကခွံၣ်ဒိကၠိဒီးမ့ၢ်ဧါ နခါ, ပှၤကိးလၢထံခိၣ်ကးဒီး, အန့ၣ်နီၢ်ဘဲ, သးဒုးအီၣ်မညီမ့ၢ်ဟဲက့ၤထီၣ်နံၣ်က့ၤလၢအကိာ်ပူၤလီၤနံၤပတၢ်, ယၤန့ၣ်အဘဲထံခိၣ်ကးဒီးန့ၣ် ယကွၢ်လၢနတ့ၢ်အစုမးတပျီနီၢ်ဘူးအီၤမးနီၤ, ယဲဒၣ်ကွၢ်ပှၤတံၢ်ပှၤဆူမဲာ်ညါနီၤ ပသိး, ဘဲနီၤ, အဟဲ, ဒီးဝဲအိၣ်မူဟဲတၢ်မးတန့ၢ်ဧါ. ယကွၢ်လဲၣ်အန့ၣ်ထဲန့ၣ်, အန့ၣ်ကလံၤဖိလဲၤစံၣ်လီၤ မ့ၢ်လၢတၢ်ပျီတဂၤ, ဘီကီးလီၤနီၤဝါ, ယတၢ်ပနီၣ်လၢတၢ်ဒိၣ်န့ၣ်တၢ်နဂၤအဂီၢ်န့ၣ် မ့ၢ်ဒၣ်ဖိဂၤအဂီၢ်, တၢ်ယဲ, အဃိသတးလဲၤပတဲအကိးမးထံၣ် camera ဖျၢၣ် ယဲဒၣ်ဂၤဖးဝဲတၢ်ဘၣ်မုာ်, ဒ်နဟဲထိၣ်ခုဘၣ်နဟဲကူၣ်ကၤဝါဘၣ်ဒုး, ဒီးန့ၣ်အဂ့ၤလီၤဒၣ်, ဆၣ်မဲာ်ပသ့လီၤ, တၢ်ဖုၣ်နာ်က့န့ၣ် ယဝါလံ, တလိၣ်သုဖုၣ်ဘၣ် သုမ့ၢ်ဖုၣ်လီၤဒီးသုမဲာ်ဝဲမညီကဆိကမိၣ်တၢ်ဖဲ မ့တမ့ၢ်တၢ်ဟဲမၤတၢ် တၢ်ဟဲဒိလီၤတၢ်ဂီၤလီၤ, ဒ်သိးနထံၣ်န့ၣ်န့ၣ် အိၣ်လၢသုကပၤန့ၣ်, ခဲမုၢ်ဆ့ၣ်ကဟဲဒိဒံး ဒီးတၢ်ကၠီတကံတကိးလၢနၤ, ကၠီတကံဧၢ နကွၢ်နတကိးဘၣ်တၢ်ဘၣ်ဒိအံၤဂၤန့ၣ်, ယနီၢ်ကီၢ်ခဲမုၢ်ဆ့ၣ် ပတမံဃာ်ဖဲ ခဲမးကပတမံဖဲအံၤ, နဲကတုၤဘျုးခိၣ်လဲၣ်, ယကတုၤခံခီတၢခီ, မတီၢ်ဒဲးဘၣ်, ပှၤနဟဲတမုာ်လၢၤဘၣ်နၤ, တနၤတပျီၣ်ဘၣ် ခဲမးက့ၤတဲပျးနၤ, နမ့ၢ်ဟဲမံဖဲဘၣ် ယၤအိၣ် ယၤအိၣ်ဒီဒူၣ်, ဘၣ်န့ၣ် တၢ်ဒီတၢ်လၣ်, ပှၤဖီၣ်ဒီးတကံဖိ, ဘၣ်တဘၣ်ဒီးနၤ ဒီးနတၢ်ထီၣ်လၢအတကံတြဲဒီး တနဂၤနီၤ, တကံတြဲဒီးကိး, ဒီးနဖီဘၣ် နပာ်မညီနီၤ တဲလၢဘၣ်တဝီ, ဘၣ်အံၤနၢ်ဟူနကစီၣ်နီၤ, လီယၤတဂ့ၤနီၤ, တဲနတဲနတဲတီလၢမဲာ်လီၤမူတဂၤဘၣ် အန့ၣ်ယဒိဃာ်န့ၢ်နၤဒီးတၢ်ဂီၤနီၤ, ပှၤမုၣ်ကနီၤသုမ့ၢ်ထံၣ်အန့ၣ်, အတၢ်အဲၣ်တီ, သုတၢ်အဲၣ်တီမ့မ့ၢ်လၢအန့ၣ် မ့ၢ်တဲလၢတအိၣ်န့ၣ်ဖၠးဝံၤဘျီဃီ, မ့ၢ်အိၣ်န့ၣ်တဲလီၤအိၣ်လီၤ, အန့ၣ်တၢ်လဲၤဆံယကးယကးအိၣ်တဘ့ၣ်, ဒီးမၤနံၤကၢၢ်ပလဲၤတဲန့ၣ်, ဒီးပလဲၤတဲလၢမၤနံၤကၢၢ်န့ၣ်, ဒီးယလဲၤတဲလၢဂီၤခီန့ၣ်, တန့ၣ်လဲၣ် ဒီးပလဲၤတဲဂီၤခီ ပလဲၤတဲလၢမုၢ်ဆါခီ, နာ်က့ယလဲၤလၢ 11 နၣ်ရံၣ်ညါ, န့ၣ်, ဒီးခဲနထိၣ်ခုဝံၤနလဲၤန့ၣ်လီၤ, ဒီးနလဲၤတဲဒီးတံၤခံဂၤန့ၣ်, အတဲမ့ၢ်ဘီနတဲန့ၣ် တၢ်အဝဲသးတဲလီၤတကဲလီၤဒီး ဟါ, ဒီးနလဲၤန့ၣ်လီၤတၢ်အိၣ်ကလီလီၤ, ယလဲၤလၢ 11 နၣ်ရံၣ်အခါမး, နန့ၣ်အသီနၤ, ဟဲကဲဒီး ဟဲကဲဒီး တၢ်လီၤဟိ ဘၣ်ဘိနၤထံတခွါ ယဒီးနကွၢ်လၢအမဲအီၣ်ပတဲမုၢ်ဂၤဂၤ ယဲစဲး, ဒီးကွၢ်လၢအမဲအီၣ်မုၢ်ဂၤဒူပတဲတၢ်ဂၤအံၤ, အမဲအီၣ်မုၢ်ဂၤဖးဒူညါ, ဟဲကဲထီၣ်, အန့ၣ်ယကိးပှၤလဲၤကတၢၢ်လီၤထဲလီၤ, မ့ၢ်ဘၣ်န့ၣ် ပဘၣ်ခီဘၣ်န့ၣ်လဲၤ, တၢ်ဘူးလံလဲၣ်, နကွၢ်တလဲၣ်, နမံၤဘၣ်မဲာ်နၤ နမဲာ်နမံၤဒ် နကွၢ်တလဲၣ်နီၤ, ဘိခွါလဲၤပှၤမုၣ်ကနီၤဖဲန့ၣ်ခါလဲၤကိးလီၤ, ဒီးယကိးပံခါဂၤတၢ်လီၢ်က့ၤကတံာ်ဝံၤ ဘီပဲထံခါအိၣ်လၢနအိၣ်လၢနဘၣ်, တၢ်ယမ့ၢ်တၢ်လဲၤလီၤသ့မး, ယမ့ၢ်လဲၤလီၤဘီဒ်တၢ်နဂၤပတဲ, ယမ့ၢ်လဲၤလီၤဘၣ်န့ၣ်, မ့ၢ်, အိၣ်ဒဲးနတဘိနတဘိန့ၣ်, ကဲပူၤဃာ် အတံၢ်ဆၢတဂ့ၤဘၣ်, နီၢ်မ့ၢ်ဘဲဂၤ, အီၣ်မ့ၢ်အါနီၤ, လၢညါမ့ၢ်ဟးန့ၣ် ဟးစိာ်ဒီးကစၢ်မ့ၢ်အခီဘီ, အမံဂၤတနီၤကၢ်သ့, အခီမ့ၢ်လၢနဟဲအီၣ်မ့ၢ်ကဲမ့ၢ်နၤ, ယနဘၣ်ဟးအီၣ်လီၤမ့ၢ်မ့ၢ်လီၤ ယတဲနၤ နဟးမၤဝဲညါတၢ်န့ၣ် နဖျိဧါ နကဲ, ဟါ, နဖျိဧါ, မ့ၢ်နတဖျိဒီး ယကဃ့က့ၤလၢကိးပှ့ၤလီၤ. မ့ၢ်နတဖျိဒီး ယဃ့က့ၤလၢကိးပှ့ၤလီၤ. ကၠၢ်တကံ, ကၠၢ်တကံဖးမး, အပှၤ ဆီဝါန့ၣ်အီၣ်လီၤပူပူ, ယဝဲ အန့ၣ်ခါန့ၣ် ကဲထီၣ်တၢ်လၢပှၤကညီတဂၤဒီးတဂၤလီၤ. ဒီးညါတၢ်ထိၣ်ဒုး နဖီဒုးအီၤလီၤ နသးတတုၤဘၣ်ဒီး ယဖီဒုးအီၤ ယသကိးတဟဲဘူးနီတဘျီန့ၣ်, ဖီဒုးအီၤဝံၤဘၣ် ထံၣ်လီၤက့ၤလၢသးကိးမုၢ်နံၤ. ယမုၢ်ခိၣ်ပှ့ၤလီၤဒီး, ဆါမ့ၢ်တံခနၣ်တံဘၣ်က့ၤ. ကးကိးလါကိးလီ, တရၣ်ဝဲန့ၣ်, ကးကိးဆူ, လၢပလဲၤ, ယဲ ယကဲမံဒံး, တိၢ်ဒီးယၤလီၤ, တိၢ်ဒီးသးလီၤ, အလီၤပျီပျံၤတၢ်, တကး, တံတူ, တံတူ, ယကဘၣ်ကၠီ. ပှၤလဲၤထီၣ်မ့ၢ်ချုးလၢတၢ်ဒီခိၣ်ဘၣ်, တၢ်နထိၣ်ခုမ့ၢ်ဟူတဲဂၤန့ၣ်, ဖဲန့ၣ်မ့ၢ်ထိၣ်ခုမ့ၢ်ဘၣ်မ့ၢ်မၤသးဖှံလီၤမ့ၢ်သးနီၤ, ဘၣ်ဝဲန့ၣ်ဘၣ်ဂဲၤကလံၤလီၤ. ရ့ဖိ, မၤကဲပဂဲၤကလံၤဝံၤန့ၣ် ဖဲဘၣ်, တိၢ်က့ၤနၤလီၤ, မၤမၤသးဖှံညီ န့ၣ်, ဘီန့ၣ်ဘုက့ၤ နဖှံလီၤဘုလၢတဝာ်လၢတၢ်ပူၤကျါန့ၣ် က့ၤဝဲန့ၣ်တဘျီဃီလီၤ. ဒီးမညီတဲနသးပှၤသးပှၢ်လၢပျၢၤသ့ၣ်တဖၣ်တဲမး. ဟီၣ်ခိၣ်တဒ်သိးဘၣ်လိာ်ပတနၤ, တဒ်သိးဘၣ်, ဒီးဘၣ်ကစၢ်ကွၢ်တဂၤနီၤ, ပှၤတၢ်လၢတၢ်အံၤဆါလၢအန့ၣ် တၢ်ပှၤကိးတီဒီး တၢ်ပတဲနၤအီၤ, ပှၤသးပှၢ်တဲဝဲ, လံၤဖိန့ၣ် အဝဲတနာ်တၢ်ဘၣ်, အဝဲန့ၣ် တကနၣ်က့ၤဆိတၢ်ဘၣ်. အတၢ်နာ်စှၤနီၤ အဝဲန့ၣ်. ကဂုာ်ဃံတအိၣ်ဖဲဘၣ်, ကဂုာ်ဃံန့ၣ်အိၣ်လၢထံအကီၢ်ဂၤလီၤ. ကီၢ်လွံၢ်ဘ့ၣ်တဘ့ၣ်လီၤ. တၢ်ခါအကဲထံၣ်သံ အမံၤခါ, အခါအဂၤတီအိၣ်လီၤနဖီခိၣ်တလဲၤလဲၣ်. ယၤတဘၣ်ယိၣ်ဒီးလၢကတ့ၢ်လီၤတၢ်ဒီး တၢ်ကွၢ်ကွၢ် မၤက့ၤခါအဂၤကွၢ်ပှၤလီၤဒီး လၢအတ့ၢ်လီၤမ့ၢ်ပှၤလၢမ့ၢ်ယါဘ့ၣ်ခါန့ၣ် တခါ တီလီၤကဘီယူၤဘၣ်ကွၢ်ပှၤဆါမ့ၢ်, ဘီယဒွးအံၤ မ့ၢ်ပိာ်ပသံဒီဒူၣ်ဒံးစါဒ် မ့ၢ်ကွၢ်ပှၤဆါမ့ၢ်ဒ်တ့ၢ်လီၤလီၤ. တုၤလီၤနီၢ်နပျုၤယၤ တၢ်နတၢ်ဟးလၢမူခိၣ်ဝဲ အကီၢ်ဘ့ၣ်သံသံယၤ. မၤတၢ်ဆူၣ် အအံၤမ့ၢ်အိၣ်ထဲမ့ၢ်မၤတၢ်ဆူၣ်လီၤ. အိၣ်လၢမုၣ်ကနီၤပှၢ်လဲၣ်န့ၣ် နလဲၤလၢမုၣ်ကနီၤပှၢ်နီၤ. တၢ်ဆၢကတီၢ်ဘၣ်လၢနဘၣ်ဂဲၤကလံၤလံနီၤ. အံၤကလဲၣ်အံၤ တနၤကစၢၢ်ဖျၢၣ်လၢပသံတနၤ. နကွၢ်လၢအသီတံၢ်ဂၤန့ၣ် ကိးမုၢ်နံၤလၢသံတန့ၢ်လၢနီတဘျီ အီၣ်တၢ်ဒီးလဲၤအါဒိၣ်နုကတၢၢ်လီၤမညီလီၤ. တၢ်န့ၣ် က့ၤဒ်တြီလီၢ်ကျိဂၤန့ၣ် မညီခီၣ်ဖံးသူအဝဲခီၣ်အီၣ်သ့အီၤလၢထံကျိ အိၣ်ဘှံးတတီၤဘၣ်အီၣ်တတီၤနီၤ. တၢ်ဒိၣ်န့ၣ်လီၤ ထံထံဖျၢၣ်အဂီၢ်လီၤ ထံဖျၢၣ်ဟဲထီၣ်တုၤလၢစၢၤဒီးကဝဲတၢ်ဘှံးပတၢၢ်. ဒဲနတၢ်န့ၣ် ဒီးဒိလီၤထံလီၤပှၤမုၣ်ကနီၤလီၤ. တၢ်ဒိလီၤထံထံဖျၢၣ်အဂီၢ်ဒီး မ့ၢ်သ့ၣ်ညါလီၤထံထံဖျၢၣ်အဂီၢ်, ထံထံဖျၢၣ်အပှၤမုၣ်ကနီၤသ့ၣ်နီၣ်ဘၣ်လီၤ လၢဘျးလၢထါလီၤ. ပှၤကဟးဆှီလဲၤထီၣ်ဒီးဒ်လဲၣ် တၢ်ပှဲၤထီၣ်တၢ် ဘှဲးတၢ်ဝံၤခဲအံၤဒီး တၢ်ဘှဲးတၢ်တဲ လၢဂၤတစ့ၢ်နၤယၤဝဲ တၢ်ကဆဲးလီၤယၤလၢဘီလီၤ. နကွၢ်မူခိၣ်ဘ့ၣ်န့ၣ် အဝဲမၤတၢ်မူဒံး ယဲဒၣ်လၢနဖးဖျါကဆှဲကဆှီပတၢ် ဒီးနထိၣ်မ့ၢ်ဝံၤမးမး ကွၢ်လၢအဝဲကလံၤဖိဧၢ, လၢနခါန့ၣ် အကဆှဲကဆှီပတံၤလီၤ ဘဲသီလီၤသဝီဘူးသံအန့ၣ်နီၤ. ယ့ၢ် ဒီးနမ့ၢ်တၢ်လဲၤခါ နဘၣ်လဲၤပသံဖးယံၤညါ, ဘီခါဘၣ်မနုၤအဘၣ်ဟဲဘူးလီၤညါထဲထဲလီၤ. ဟါ အံၤန့ၣ်နီၤ, ဒီးအဃိသတးန့ၣ် ပမ့ၢ်လဲၤထီၣ်ဘီ လဲၤလၢ စဲးကဲးမးန့ၣ် နဘၣ်လဲၤဖးယံၤ, အညါအံၤသရၣ်ကျဲးစၢးမိၢ် ညါဒီးမ့ၢ်တဘှဲး ဟါ ပှၢ်ထီၣ်အိၣ်ဒံးတၢ်လူၤဒီဘ့ၣ်ဒီကုၢ်, ဒီဘ့ၣ်ဒီကုၢ်ဝဲန့ၣ် တၢ်သဝံၣ်ဂၤသဝံၣ်ထီၣ်ယဲတတီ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  ဒီး အစးထီၣ်ဒ်လၢတုၤလၢခီၣ်ထံးဒီးအကတၢၢ်, ဒီးကဲ ကဲတၢ်န့ၣ်ခါနထီၣ်အံၤ ခဲအံၤဘီဘံဖိမ့ၢ်ဖိမ့ၢ်တဂ့ၤန့ၣ် မ့ၢ်လၢနၤလၢအံၤ ဘံဖိအံၤဖိမ့ၢ်ထီၣ်မ့ၢ်တဂ့ၤန့ၣ် နဘၣ်ဂ့ၤကလံ ဖုသ့ၣ်တဖၣ်ဝဲနီၤ, ညၣ်ပူၤညၣ်ပူၤလၢတကီး စီၤလါသီ ဟဲဘူၣ်ဘၣ်သုးက့ယဲၢ် ပထမ ဘၣ်ဂ့ၤလံ တဘျီအဃိသတးန့ၣ် ဒီးယဟဲတုၤဘူးဘၣ်လီၤ ဘုတၢတၢခိၣ်တဘျီအဃိသတးန့ၣ် ညီဘှဲၣ်ဘု ဘၣ်ဂ့ၤကလံစးထီၣ် လၢယအိၣ်လၢသဝီပူၤန့ၣ် တၢ်မၤပ့ပ့တထၣ်အံၤ တမၤနၢ်စိၤ တဲတၢ်က့တၢ်ဒိၣ်လၢနၢ်ဘှဲၣ်လီၤမူဃီလၢ အိၣ်လၢ ယမၤတၢ်အဆိကတၢၢ်အဃိသတးန့ၣ် ကစၢ်ယွၤကဆိၣ်ဂ့ၤအမိၢ်အပၢ်ဘၣ်နီၤ လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကိးဒံကိးနီၢ်ဂၤဒဲးလၢ တၢ်လီၢ် တဂီၤဘၣ်တဂီၤဘၣ်နီၤ လၢ တၢ်ဘှဲၣ်ဟံးအီၤပူၤန့ၣ်မ့ၢ်နီၤ ဒီးန့ၣ်ပှၤမ့ၢ်တဂဲၤကလံၤန့ၣ် နတဲဒၣ်န့ၣ် ဘၣ်ဂဲၤကလံၤဝဲ ဘၣ်န့ၣ်မး ဒံကနၤ အန့ၣ်တၢ်မနုၤ ဒီးဂဲၤကလံၤဧါန့ၣ် အဖဲကန့ၣ်မ့ၢ်ဘၣ်မၤသးဖှံလီၤလီၤမ့ၢ်သးဒ်လီၤ နမ့ၢ်ငါနံၤခီန့ၣ် တၢ်တူၢ်တူၢ်ကျါကးဝံၤလံအိၣ်တုၤလၢနၤလီၤ ယဲနၤန့ၣ်တၢ်နၤနီၤ ကွၢ်လၢမ့ၢ်ငါနံၤမူလၢကျါကးဒ်လံာ်စးတၢ်ကးနီၤ နဟူဧါ ဒီးအီၣ်ထီၣ်န့ၢ်တၢ်သးဝံၣ် အီၣ်ထီၣ်န့ၢ်တၢ်သးဝံၣ် ဒီးမုၢ်ကီၢ်န့ၣ်တၢ်သးဝံၣ်ခါနီၤ မုၢ်ဂၤနံၤန့ၣ် ဟးရ့ပှဲၤကါဒၣ်ဒီး တၢ်တူၢ်တူၢ်ဝံၤလၢအနံၤဃီဝဲလၢနၤ, နၤလၢနဝါတစံလံဧါ, သံတၢ်ဂၤစံစံလဲၤဂီၤအံၤ ပှၤကစၢၢ်ကိးပဲကါန့ၣ်, ကါကါ, တစးလီၤ, တစးလီၤအံၤ, အံၤသံဘၣ်လဲၤတၢ်ဂၤ သံတၢ်ဂၤလဲၤဂီၤတၢ်ဂၤ, ပှၤကစၢၢ်ကိးကါနၤဝဲထူတနူၢ်ဒံးမး, ဘၣ်တၢ်စံးလီၤဖဲတၢ်ဂၤလၢာ်န့ၣ် ယဲမချ့, အန့ၣ်တၢ်ဆၢကတီၢ်လဲၤဂီၤလံ ဒီးအံၤန့ၣ်သုဘၣ်ကးလီၤ သုမ့ၢ်တကးန့ၣ် ဘံမ့ၢ်တဂ့ၤဘၣ်န့ၣ် မ့ၢ်ကတဲလီၤသုလီၤအံၤ, ဘၣ်တၢ်ဂၤ, ဘၣ်လဲၤဂီၤစံးစံး, မုၢ်ဂၤနံၤခီန့ၣ် ဟးရ့အဖှဲန့ၣ်, ဘၣ်တံၢ် ဒီးယဲသုခံဂၤသုတကးတန့ၢ်ဘၣ်. ဒီးနကါန့ၣ်ထံကီၢ်ယပူၤတၢ်မူ, အန့ၣ်ဘၣ်မၤဃူဒဲနနံၤ ဘၣ်မၤဃူဒဲနနံၤ. ဒီးဘၣ်နတဖျါလၢၤဘၣ် နဘၣ်လၢသံလၢမဲာ်ညါတကဲအံၤ, ဘၣ်တၢ်ကတံလီၤ, တံလီၤ. အညၣ်, နကညၣ်န့ၣ် အဝဲမဲာ်ဆှးသ့ပတဲ, အညၣ်, အညၣ်, ယဟးဒိၣ်ပျီလီၤလၢဝဲညၣ်မဲာ်ဆှးတစဲးတစဲး, ယဲဒီးညၣ်ဆူၣ်က့ၤဒီးမ့ၢ်လိာ်, ယဲဒီး အယပှၤခီသ့န့ၣ် သုတက့ၤဒီးမ့ၢ်ဘၣ်န့ၣ် တၢ်ဆၢကတီၢ်လဲၤပသ့ၣ် ခါဘၣ်န့ၣ် မ့ၢ်ခိၣ်ကသ့ မ့ၢ် ပှၤညၣ်မ့ၢ်အထူအံၤ, ပှၤလၢနဖှဲန့ၣ်, နီၢ်ဖိအဲၣ် သုသးဒီးမ့ၢ်, သုသးလၢတၢ်ဆံးလၢ, က့ၤဒီးမ့ၢ်လိာ်, ယဲဘၣ်ပှၤဒီးဒ်မ့ၢ်အဖှဲန့ၣ်ယဲ, အညၣ်လဲၤထီၣ်မ့ၢ်လိာ်တၢ်လီၤဟိန့ၣ်ယဲ တၢ်လီၤဟိလံဒီးယဲ, ဘၣ်ယအိၣ်လၢတၢ်ဖီခိၣ်န့ၣ် ကိးလီၤလဲၤပသ့ၣ်လီၤ ယကိးဒီး မ့ၢ်မးန့ၣ်က့ၤထီၣ်ဒီး, ဟါ, ပှၤမ့ၢ်ဝံၤဘျီန့ၣ် ပှၤအိၣ်ဘှံးနီၤ ကဲအံၤတနီၤနီၤန့ၣ် အတအီၣ်ဘၣ်ဒ်မ့ၢ်ဘၣ်, ပှၤတခီပှၤဖိ, ခီပှၤဖိကွၢ်တၢ်လံ, ဆိတူၢ်, ဆိတူၢ် အန့ၣ်ခဲညါန့ၣ်ခီ နမ့ၢ်ဟဲန့ၣ်ပိာ်ဂ့ၤဒီးပိာ်ဝါဒီးနသးနီၤ ပိာ်ဘၣ်နသးတကဲ, သုတပိာ်ဘၣ်သုသးဝဲန့ၣ် သုဒိၣ်တၢ်တဂ့ၤဒီးဘၣ်အံၤ, မ့ၢ်န့ၣ်သုဝၤတအိၣ်ဘၣ်အံၤ, ဟဲ, ကဲသးသုမဲာ်အပိာ်တဘၣ်ဘၣ်အဃိသတးန့ၣ်, ခဲညါန့ၣ်ခီန့ၣ် သုတချ့န့ၣ် ယကပိာ်ဘၣ်သုနီၤ အန့ၣ်မးသုဝၤကအိၣ် ပှၤသးကဒုးန့ၢ်သုဝၤန့ၣ် သုဝၤတအိၣ်ဘၣ်န့ၣ်, ဘၣ်ဂၤလီၢ်ခံဘၣ်န့ၣ် သုဝၤအိၣ်တန့ၢ်လၢၤဘၣ်တၢ် နမဲာ်သးဒီး ယဲ, ကွၢ်လၢ baby ယါန့ၣ်, ကၠီအိၣ်လိၤမး ကၠီအိၣ်လိၤလီၤ အမဲာ်သးဘ့ၣ်, ကၠီအိၣ်လိၤမး ကၠီအိၣ်လိၤ, ကွၢ်လံ, ကွၢ်လံ, ယကွၢ်ပသံဒီးနီၤ, ယ baby ယါအံၤ, နဂၤက့ၤလီၤပှၤပိာ်ခွါလီၤ, ဘၣ်နဂၤလီၤကၠီအိၣ်လိၤလီၤဘၣ်န့ၣ်, နတၢ်မၤက့ၤယၤဒ်လီၤဘၣ်လဲၣ်, ဒီးဒုးကၤဝဲဂၤဝံၤဖိန့ၣ် ယဒုးသုကျါန့ၣ် သုတၢ်ဒိးမံၤ ယဒီးဖးဒၣ်ထွဲန့ၣ် လီၤသးကညီၤပတၢၢ်, ပှၤယဲ, သုတၢ်တက့ၢ်န့ၣ်, ဒီးပှၤကျါမးတသ့ၣ်ညါမံၤ, တၢ်မုၣ်နဘၣ်က့ၤကိးလီၤနခံနပှၤ, ဘၣ်က့ၤတၢ်စံးလီၤဘၣ် ယဲသ့ၣ်တၢ်ဖးမူပှၤပှၤန့ၣ်, ဟါ, ဘၣ်ဒိးတဖျၢၣ်, တဖျၢၣ်န့ၣ်လၢခံဖျၢၣ်န့ၣ်လၢ, မ့ၢ်ဒၣ်တၢ်ဝံၤတၢ်မ့ၢ်တၢ်အီၤန့ၣ်, ယမုၢ်ခိၣ်တၢ်ဖှံလီၤ, မုၢ်ခိၣ်တၢ်ဖှံလီၤ, နၤဒိးမ့ၢ်ဆံးဧါ, ဟါ, အဒိးဧါ, ခဲကီးလၢ, တၢ်စူၤမ့ၢ်ယီၤထီၣ်ဖီသးလၢ, ဃ့ဒီးထါန့ၣ်ယဆ့ကၤဂၤဘံၣ်ဂၤဘံၣ် မၤမၤဒံးတၢ်ကူတၢ်ကၤကးဒံးတဂ့ၤ, နဒီး, ဒီးအဃိသတးန့ၣ်တၢ်, သုကျါသုကၢ်လီၤယၤ တၢ်ဖျီအံၤသးအံၤကစၢ်အံၤတီမးတဘၣ်အဃိသတးန့ၣ် ပှၤကမၤက့ၤလီၤညါဝဲအံၤကံန့ၣ် ပှၤဟဲက့ၤကၠီဒီးန့ၣ်, ဆ့ကၤဝါစဲးကျါန့ၣ် ညီမးတဖျီဘူးဒံးညီသးဒီးဝါစဲးကျါဃီန့ၣ်နီတဂၤ ကမၤလီၤလၢအဆါဒံး ဘၣ်နခါန့ၣ်ဘၣ်မၤလီၤန့ၣ်ကလီၤ, ခီလီၤညီကၢ်, အလီၤဒ်ဒ်ပှၤကယံၤန့ၣ် ဆ့ၣ်နီၤပှၤလိၤမ့ၢ်န့ၣ် ဆ့ၣ်ကူဝဲ တၢ်လီၤတၢ်ဆံးလီၤ ယဟ့ၣ်ဒီးယတၢ်မူတၢ်ဂၤ, နတၢ်မၤတ့ၢ်တၢ်မူတၢ်ဝဲတၢ်သူၣ်ထီၣ်သးဟ့အပူၤဒံးဂၤ, အမါန့ၣ် ခါညါန့ၣ်ခီဘၣ်န့ၣ်, ခါညါန့ၣ်ခီဘၣ် သုမ့ၢ်ထိၣ်ခုဘၣ် သုကဘှံးကဘှီးပသံလီၤ, ညီတၢ်ကထူၣ်လၢာ်လံ သုကျါဒ်သိးယၤလၢၤဘၣ်, အငါ, ခီဘီ, ခါညါန့ၣ်ဘၣ်မၤထီနီၤ မၤရှဲလၢ Telegram ရှဲလၢ Messenger ဖးကဒုကၢ်, ယဲမုၢ်ခိၣ်သၣ်စူၤဧါ, ယဆိကမိၣ်သးကီၢ်ကလံၤဖိ, ခဲန့ၣ် ပလဲၤ